ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ တချုးလၢယကဖးဖျါထီၣ်တၢ်ကစီၣ်ဒံးဘၣ်နီၤ, ယကတဲဖျါထီၣ်ဆိပာ်စၢၤပှၤလၢအဆှၢဃီၤတၢ်မၤစၢၤတဒူၣ်အမံၤနီၤ. တဒူၣ်တၢ်တခါအံၤတမ့ၢ်တဂၤဘၣ်နီၤ, ဆှၢသကိးဝဲဒၣ်ပှၤကညီသၢဂၤ, ဘၣ်ဆၣ်နာ်က့ဒီးန့ၣ်ဒီး ပှၤဆှၢစ့အကစၢ်န့ၣ်နီၤ တအဲၣ်ဒိးမၢယပာ်ဖျါထီၣ်အမံၤအသၣ်ဘၣ်နီၤ, အဃိသတးဒီး ဒ်သိးဒီးပှၤစ့ကစၢ် အဝဲဒၣ်တၢ်ဃ့အဃိသတးန့ၣ်ဒီး ယတဖးဖျါထီၣ်ဘၣ်နီၤ, ဘၣ်ဆၣ်နာ်က့ဒီး မ့မ့ၢ်လၢစ့နီၣ်ဂံၢ်နီၣ်ဒွးဃီဒီး ယကဘၣ်ပာ်ဖျါထီၣ်နီၤ, ဘၣ်မတၤဒ်လဲၣ် အဝဲစ့တခါအံၤဘၣ်ထွဲဘၣ်ဃးလိာ်သးဒီးတၢ်မၤဘူၣ်မၤတီၢ်နီၤ, မ့ၢ်တဖးဖျါထီၣ်ဘၣ်တသ့ဘၣ်နီၤ, တၢ်လၢကျိၣ်စ့ဂ့ၢ်ဘၣ်မၤမ့ၢ်ရှဲလီၤနီၤ. အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 16,806,000 ဘးဒီးနွံစတၢၣ်နီၤ, နွံစတၢၣ်တခါန့ၣ်ဒုး တဒိးန့ၢ်ဘၣ်ဘၣ်နီၤ, ဒိးန့ၢ်ဘၣ်ဝဲဒၣ်ထဲ 16,086,000 ဘးနီၤ, အဝဲဒၣ် ပှၤဆှၢဃီၤစ့တဒူၣ်အံၤနီၤ အဝဲဒၣ်အိၣ်ဝဲဒၣ် တၢ်လီၢ်န့ၣ် ပကိးဝဲဒၣ်လၢ Annabelle နီၤ လၢ Hamilton, Ontario လၢကီၢ် Canada နီၤ, ဆိကမိၣ်သးလၢကိးထီၣ်တကါအံၤဘျီဒုးတယာ်ဘၣ်လီၤနီၤ. အဝဲဒၣ်စ့ 16,086,000 ဘးတခါအံၤန့ၣ်နီၤ အဝဲဒၣ်ပှၤဆှၢစ့အကစၢ်န့ၣ် မၢလီၤဃာ်ယၤလၢတဲဝဲ မၢမၤစၢၤဝဲဒၣ်လၢ ထံတၢ်ဂ့ၢ်ကီနီၤ လၢအကဲထီၣ်သးလၢကညီကီၢ်စဲၣ်အပူၤန့ၣ် တကလး တကလးတီတီ, အဃိသတးဒီးန့ၣ်ဒီး စ့န့ၣ် အိၣ်တ့ၢ်က့ၤဝဲဒၣ် 60,806 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်ညါလီၤ. စ့ကိးဘၣ်ဒဲး လၢယဒိးန့ၢ်ဘၣ်လၢဒီပုၢ်ဒီဝဲၢ်သ့ၣ်တဖၣ်အအိၣ်န့ၣ် ကဲက့ၤဝဲဒၣ်လၢ ကါသိပှ့ၤလၢယဂီၢ် ဒီးတၢ်လဲၤတၢ်က့ၤအဂီၢ် ယတၢ်ဖံးတၢ်မၤအါနီၤ, အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်တမး လၢသုနၢ်ပၢၢ်ယၤ ကိးဘျီဒဲးလၢသုဆှၢဃီၤတၢ်မၤဘူၣ်န့ၣ်ဒီး ပာ်ဒီးလၢယဂီၢ်စ့ၢ်ကီးကိးဘျီဒဲး, အဃိသတးန့ၣ်ဒီး ယစံးဘျုးစံးဖှိၣ်သုဒိၣ်မးန့ၣ်လီၤ. အဃိသတးန့ၣ်နီၤ စ့မၤဘူၣ်လၢ ပဒိးန့ၢ်ဘၣ်န့ၣ်နီၤ လၢထံတၢ်ဂ့ၢ်ကီအဂီၢ်န့ၣ်နီၤ စးထီၣ်လၢတိခိၣ်တဒူၣ်န့ၣ်နီၤ လၢ SDA Church န့ၣ်ဒီး မၤစၢၤဝဲဒၣ် 28,000 ပီနီၤ, ဝံၤဘျီန့ၣ်ဒီး နီၢ်လါစ့ဖီနီၤ ဒီးပှၤဆှၢဃီၤစ့ခီဖျိလၢနီၢ်လါစ့ဖီနီၤ ကဲဝဲဒၣ် ကညီဖိလၢဝ့ၢ်ကဲမီၣ်လၢ Oklahoma န့ၣ် ဆှၢဃီၤဝဲဒၣ် 234,056 ဘး, ဒီးမ့ၢ်ဝံၤဘျီန့ၣ်ဒီး ဖဲအပူၤကွံာ်အတဟါနီၤ Joseph So နီၤ ဆှၢဃီၤကဒီးဝဲဒၣ် 30,000, ဒီးတနံၤညါအံၤကဒီးနီၤ လၢဒူၣ်ဖိထၢဖိ ဒီးတမူတကိးလၢတပာ်ဖျါမံၤဘၣ်တဒူၣ်ကဒီးဆှၢဃီၤဝဲဒၣ် 100,000, အဃိသတးန့ၣ်နီၤ ထံတၢ်ဂ့ၢ်ကီန့ၣ် ပဒိးန့ၢ်ဘၣ်ဝဲဒၣ်စ့မၤဘူၣ်ခဲလၢာ်န့ၣ် 372,056 ဘး, 372,056 ဘး, တၢ်ဘျုးတၢ်ဖှိၣ်ဒိၣ်မးလီၤ. ယဆိကမိၣ်သးလၢ တၢ်ဆၢကတီၢ်မ့ၢ်ဘၣ်ဘျီန့ၣ်ဒီး ခဲခါအံၤဒီး ပကပာ်ဖှိၣ်ဆိပာ်စၢၤနီၤ, တၢ်ဆၢကတီၢ်မ့ၢ်ဘၣ်ဘျီန့ၣ်ဒီး အဝဲဒၣ်ပကကျဲၤက့ၤလၢအဂ့ၤကတၢၢ်လၢကျဲတဘိနီၤ, အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ပာ်ဖျါဘၣ်ဃးဒီးတၢ်မၤဘူၣ်နီၤ လၢဘၣ်တၢ်ဆှၢဃီၤလၢ ထံတၢ်ဂ့ၢ်ကီလၢအကဲထီၣ်သးလၢကညီကီၢ်စဲၣ်အပူၤန့ၣ်လီၤ. ခဲခါအံၤနီၤ ယကလဲၤသကိးလၢတၢ်ကစီၣ်နီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Sanook နီၤ, sanook.com အဝဲဒၣ်ကွဲးဝဲဒၣ်တဂီၤညါအံၤလီၤ. ဖဲ 30 1 2020 တၢ်ဆၢကတီၢ် 8 နၣ်ရံၣ်ဒီး 8 မံးနံး ဖဲမုၢ်ဂီၤဖဲအပူၤကွံာ်နီၤ, အဝဲကွဲးဝဲဒၣ်တၢ်ကစီၣ်ခိၣ်တီန့ၣ် လၢကၠီၣ်တဲၣ်ကျိာ်တဲဝဲဒၣ် กระแสต่อต้านชาวเอเชียพุ่งสูงทั่วโลก หลังไวรัสโคโรนาระบาด နီၤ, တဲဝဲဒၣ်လၢ တၢ်လၢ ต่อต้าน န့ၣ် အခီပညီတြီနီၤ, ခါခါအံၤန့ၣ် တဲဝဲဒၣ် လၢပှၤလၢအတြီဃာ်ပှၤအ့ရှါဖိသ့ၣ်တဖၣ်န့ၣ် အိၣ်အါထီၣ်ဝဲဒၣ် တကုၤဟီၣ်ခိၣ်ဒီတဖျၢၣ်ညါ ဖဲဝဲ coronavirus အတၢ်ဆါဂုၤထီၣ်ပသီထီၣ်နီၤ ထီၣ်ကးပှၤကညီအဆၢကတီၢ်ခါခါအံၤန့ၣ်လီၤ. အခီပညီန့ၣ် ပှၤအ့ရှါဖိသ့ၣ်တဖၣ်န့ၣ် လၢအိၣ်လၢထံဂၤကီၢ်ဂၤန့ၣ် ဘၣ်တၢ်ပျံၤအီၤ ဘၣ်တၢ်တြီအီၤ ဟဲမၤဘူၣ်ဒီးပှၤဂၤပှၤတအဲၣ်ဘၣ်နီၤ, ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် အဃိသတးဒီးန့ၣ် The Guardian အဲကလံး အတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ ပှၤကၠိဖိတဂၤ, ပှၤကၠိဖိန့ၣ် အကဲဝဲဒၣ် ပှၤအဲကလံး ဘၣ်ဆၣ်နာ်က့ဒီးအသွံၣ်ထံန့ၣ် ဟဲဝဲဒၣ်လၢ Vietnam အဃိသတးန့ၣ်ဒီး တဲဝဲဒၣ်လၢ အဝဲဒၣ် တဲဖျါထီၣ်ဝဲဒၣ် လၢယိၤသူတၢ်ကတိၤတဲဝဲ ถูกเลือกปฏิบัติ တၢ်လၢ ถูกเลือกปฏิบัติ န့ၣ် အခီပညီ ပှၤ ပကတဲဒ်လဲၣ်ခီလဲၣ် အဒိ ပှၤမ့ၢ်ဒုးအီၣ်နၤထံတဂၤတကိး ဒုးအီၣ်နၤထံတဂၤတကိးန့ၣ် ဘၣ်ဆၣ်နာ်က့ဒီး မ့မ့ၢ်လၢပှၤဂၤန့ၣ် ပှၤကဟ့ၣ်နၤမုာ်မုာ်, မ့မ့ၢ်လၢနဲဒၣ်ဃီန့ၣ် ပှၤကွံာ်ဃီၤန့ၢ်နၤ ကကန့ၣ်မး ပှၤတဟ့ၣ်နၤမုာ်မုာ်ဘၣ်. အဝဲန့ၣ် ဝဲဒၣ်န့ၣ် ပှၤအဲကလံးဖိ, ပှၤအဲကလံးဖိအသွံၣ်ထံလၢ Vietnam တဂၤန့ၣ် ပာ်ဖျါထီၣ်တဲဝဲဒၣ်ဒ်န့ၣ်, ဖဲလၢသးကလဲၤဒိးထီၣ် bus ကါ အဆၢကတီၢ်ခါန့ၣ် ပှၤလၢအိၣ်လၢ bus ကါသ့ၣ်တဖၣ်န့ၣ် ထံၣ်ဝဲဒၣ် လၢသးထီၣ်လၢကါပူၤဘျီန့ၣ် မၤသးဒ်သိးဒီးပှၤသူၣ်ဘၣ်အၢ ပှၤသးဘၣ်အၢသး, ပှၤပျံၤသးန့ၣ်လီၤ. ပှၤတမၤဘူးမၤတံၢ်သးလၢၤဘၣ်, ဒီးတကးတစ့ၢ်ကီးဘၣ် တဲဝဲဒၣ် ပှၤခိရံယါ, ပှၤခိရံယါတဂၤ အဝဲန့ၣ်အသွံၣ်ထံဟဲလၢတရူး ဒ်န့ၣ်စ့ၢ်ကီး တဲဝဲဒၣ်ဖဲအဝဲဒၣ်လဲၤကူစါအဖိလၢတၢ်ဆါဟံၣ် အဆၢကတီၢ်ခါန့ၣ် ဒီးထံၣ်ဝဲဒၣ်လၢပှၤဝါဖံးဖိသ့ၣ်တဖၣ်န့ၣ် ပကတဲတ့ၢ်မးလၢပျံၤအီၤ, မ့တမ့ၢ်ဘၣ်ခီန့ၣ် သးဘၣ်အၢအီၤ, ကီၤလၤဝါအတၢ်ကတိၤတဲဝဲဒၣ်လၢ xenophobia, ယဖးမ့ၢ်ကမၣ်ဝံသးစူၤအီၤ, တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး လီၤဆီဒၣ်တၢ်တဲဝဲဒၣ်ဒီးတရူးပှၤကၠိဖိသ့ၣ်တဖၣ်န့ၣ် ထံၣ်ဘၣ်တၢ်ဒ်အံၤ အါဒိၣ်မးန့ၣ်လီၤ. လၢတၢ်ဆၢကတီၢ်ခါအံၤန့ၣ် ခီပညီတရူးပှၤကၠိဖိလၢအအိၣ်လၢကီၢ်အဲကလံးသ့ၣ်တဖၣ်န့ၣ် ဘၣ်သဂၢၢ်ဒီး တၢ်ဒ်အံၤသ့ၣ်တဖၣ်အခီပညီန့ၣ် ပှၤသူၣ်ဟ့ပှၤသးဟ့အီၤ ပှၤသးဘၣ်အၢအီၤ ပှၤတမၤဘူးအီၤဘၣ် ပှၤဘၣ်ယိၣ်လၢပှၤဝဲအံၤန့ၣ် coronavirus အတၢ်ဆါအိၣ်လၢအလိၤတီတီ အဃိသတးဒီးအဝဲန့ၣ် တၢ်လၢအကဲထီၣ်သးလၢအဲကလံးကီၢ် ဒီးတကးဒံးစ့ၢ်ကီးဘၣ် တဲဝဲဒၣ်နီၤ ဖဲမုၢ်ခံနံၤအပူၤကွံာ်န့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ ပီၣ်လဲၣ်အတၢ်အီၣ်တတီၤ ယိၤတဲဝဲဒၣ်လၢ อาหารทะเล ခီပညီဆါတၢ်အီၣ်လၢအဟဲလၢပီၣ်လဲၣ်သ့ၣ်တဖၣ်န့ၣ် ပှၤဆါတၢ်အီၣ်အကျး လၢ Seoul လၢအဝဲ South Korea အကီၢ်တတီၤ တဲဝဲဒၣ်ကျးလီၤဝဲဒၣ်နံၤမဲာ်ဖျၢၣ် လၢ ပှၤလၢကဟဲအီၣ်တၢ်လၢအမ့ၢ်တရူးသ့ၣ်တဖၣ်န့ၣ် ဟဲဝဲနုာ်လီၤတသ့ဘၣ်တဲဝဲဒၣ် တၢ်တခါန့ၣ် တၢ်လီၤဆီ တအဲၣ်တရူးသ့ၣ်တဖၣ်န့ၣ် လဲၤဝဲနုာ်အီၣ်တၢ်ဘၣ်. အဃိသတးဒီးန့ၣ် တဲကဒီးစ့ၢ်ကီးဝဲဒၣ်လၢတနံၤညါအံၤအတီၢ်ပူၤန့ၣ်လီၤ တဲဝဲဒၣ် ပှၤလၢအဆှၢဟးထီၣ်တၢ်အီၣ်သ့ၣ်တဖၣ် လၢခိရံယါကီၢ်န့ၣ်လီၤ ဃ့ထီၣ်ဝဲဒၣ်လၢမၢကပတုာ်ကွံာ် ပှၤလၢကလဲၤဆှၢတၢ်အီၣ်လၢ ခိရံယါကီၢ်လၢတၢ်လီၢ်လၢအအိၣ်ဒီးတရူးအါအါအလီၢ်သ့ၣ်တဖၣ်န့ၣ် ပကတဲတ့ၢ်မးလၢ Chinatown လၢခိရံယါကီၢ် အဃိသတးဒီးန့ၣ် တဲဝဲဒၣ် တမၢပှၤလဲၤဆှၢတၢ်အီၣ်လၢ Chinatown လၢခိရံယါကီၢ်ပူၤဘၣ်. အဝဲန့ၣ်ခီပညီပာ်ဖျါထီၣ်ဝဲဒၣ်တၢ်သးဘၣ်အၢန့ၣ်လီၤ. ဒီးတကးဒံးစ့ၢ်ကီးဘၣ်လၢ Canada ကီၢ်တဲဝဲ Canada ကီၢ်ပှၤကၠိဖိအမိၢ်ပၢ်တနီၤနီၤ ဆှၢထီၣ်ဝဲဒၣ်လံာ်လၢပဒိၣ်ပပှၢ် လၢကၠိတကပၤ လၢ Ontario ဝ့ၢ်တဖျၢၣ်ဃီဒီးဆှၢဃီၤအဝဲတၢ်မၤဘူၣ်မုၢ်ကၢၤန့ၣ်လီၤ. လၢ Ontario န့ၣ် တဲဝဲဒၣ် ဃ့ထီၣ်ဝဲဒၣ်လၢပှၤကၠိဖိ လၢအလဲၤမၤလိလံာ် လၢအဟဲက့ၤလၢတရူးကီၢ်သ့ၣ်တဖၣ်န့ၣ် ပှၤကၠိဖိလၢအလဲၤမၤလိလံာ်လၢအဟဲက့ၤလၢတရူးကီၢ်သ့ၣ်တဖၣ်န့ၣ် မ်ပဒိၣ်တဲဝဲဒၣ် ပကတဲဒ်လဲၣ် တမ့ၢ်တဲလၢဖီၣ်တံၢ်ဃာ်ဒီးတမ့ၢ်ဘၣ်နီၤ အခီပညီန့ၣ် မ်ပဒိၣ်ကနီၤဖးပှၤတဒူၣ်န့ၣ် နီၤဖးက့ၤပှၤတဒူၣ်န့ၣ် ဝံၤဘျီန့ၣ် ပာ်ဃာ်ပှၤတဒူၣ်န့ၣ် လီၤဆီကဲးကွၢ် ပှၤသ့ၣ်တဖၣ်န့ၣ် 17 သီ မ့ၢ်အခီပညီအထီၣ်ကးတၢ်ဆါစ့ၢ်ကီးဧါ မ့ၢ်တၢ်ဆါကဟဲဖျါထီၣ်ဘၣ်ဖုး တခါခါဧါ တခါခါဧါ အဝဲန့ၣ်လၢ Canada အကီၢ် မ့ၢ်ဝံၤဘျီန့ၣ်ဒီးတကးဒံးစ့ၢ်ကီးဘၣ် တဲဝဲဒၣ် Canada ပှၤမၤအီၣ်မုၢ်ကျိၤဝဲၤကွာ်တဂၤ ပှၤတဂၤအံၤန့ၣ် အဝဲဒၣ် ပကတဲတ့ၢ်မးလၢအသွံၣ်အထံဟဲလၢတရူး ကဲဝဲဒၣ်တရူးအသွံၣ်အထံ အဝဲဒၣ်ဘၣ်ယိၣ်တၢ်ဒိၣ်မး တဲဝဲဒၣ်လၢ coronavirus အတၢ်ကတၢၢ်ထီၣ်တဘျီညါအံၤန့ၣ် ကဘၣ်ဒိဘၣ်ထံးဝဲဒၣ်ပှၤတရူးဖိသ့ၣ်တဖၣ် ဒီးပှၤအ့ရှါဖိသ့ၣ်တဖၣ် အမုၢ်ကျိၤဝဲၤကွာ်တဲဝဲ ဘၣ်မနုၤဃိသးလဲၣ် ဖဲအပူၤကွံာ်န့ၣ် တဲဝဲဒၣ် တၢ်ဆူးတၢ်ဆါလၢအကဲထီၣ်သးလၢအပူၤကွံာ်န့ၣ် ဒ်သိးဒီး SARS အတၢ်ဆါလၢအပူၤကွံာ်န့ၣ် တဲဝဲဒၣ် တရူးအမုၢ်ကျိၤဝဲၤကွာ်သ့ၣ်တဖၣ် ပကတဲတ့ၢ်မးလၢဘၣ်တၢ်မၤလဲၤမၤကၤဒီးအီၤန့ၣ် လီၤစှၤဝဲဒၣ်မျးကယၤ 40 တုၤလၢမျးကယၤ 80 ညါ အဝဲန့ၣ် BBC အတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ် လၢအပူၤကွံာ်န့ၣ်လီၤ. တကးဒံးစ့ၢ်ကီးဘၣ် တဲဝဲ လဲၤကွၢ်ကဒီးလၢ France တခီ လၢ France နီၤ လဲၤကွၢ်ကဒီးလၢန့ၣ်န့ၣ် တဲဝဲဒၣ်ပှၤ France လၢအသွံၣ်အထံဟဲလၢ Asia သ့ၣ်တဖၣ်န့ၣ် post လီၤဝဲဒၣ်အဂ့ၢ်အကျိၤလၢ social media တဲဝဲဒၣ် ဘၣ်တၢ် ဒ်သိးဒီးတိခိၣ်တဂၤန့ၣ်လီၤ ယတဲ เลือกปฏิบัติ နီၤ ဘၣ်တၢ်မၤဒီးအီၤလၢ တမ့ၢ်တၢ်ထဲသိးတုၤသိးတအိၣ်ဒီးအသုဝဲသ့ၣ်တဖၣ်ဘၣ်, ပှၤ Prasert သ့ၣ်တဖၣ်န့ၣ် တဲဝဲဒၣ် ပာ်ဖျါထီၣ်မးအသးလၢသူၣ်ဘၣ်အၢသးဘၣ်အၢဝဲဒၣ်ပှၤ Asia ဖိသ့ၣ်တဖၣ်န့ၣ်, ဘၣ်မတၤဒ်လဲၣ် တၢ်လၢကီၢ်လၤဝါန့ၣ် ဘၣ်ဘျီန့ၣ် အမ့ၢ်ထံၣ်ထီၣ်ပှၤမဲာ်သၣ်ဒ်သိးဒီးနၤယၤန့ၣ် အဝဲ တယာ်ဝဲဒၣ်လၢတရူးတခါလီၤ. China မ့တမ့ၢ်ဘၣ်ခီန့ၣ် Korea ကကန့ၣ်လီၤ သ့ၣ်ညါဝဲဒၣ်ကန့ၣ်လီၤ. အဃိသတးဒီးန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်သူၣ်ဘၣ်အၢသးဘၣ်အၢအီၤလၢပှၤ Prasert ဖိသ့ၣ်တဖၣ် စးထီၣ်မးလၢ coronavirus အတၢ်ဆါကဲထီၣ်န့ၣ်လီၤ. တကးဒံးစ့ၢ်ကီးဘၣ် တဲဝဲဒၣ်တနီၤနီၤန့ၣ် ပှၤ Asia ဖိသ့ၣ်တဖၣ်န့ၣ် ဟးလၢကျဲမုၢ်ခိၣ်မ့ၢ်ဂ့ၤ, မ့ၢ်ဟးလၢ supermarket မ့ၢ်ဂ့ၤန့ၣ် တၢ်ကစီၣ်ပာ်ဖျါလၢတဲဝဲဒၣ်ဘၣ်တၢ်ကိးဃါကၠိအီၤန့ၣ် ဟးမ့ၢ်ယံၤ အိၣ်ဘူးဒီးပှၤရ့ ဟဲဘူးဒီးပှၤရ့ လဲၤကးဘၢကွံာ်နၤဒ့န့ၣ်, အဝဲန့ၣ်ထံၣ်ဝဲဒၣ်တၢ်ကတိၤဒ်န့ၣ်သ့ၣ်တဖၣ်တလီၢ်လီၢ်, ဒီးဘၣ်တၢ်ကွၢ်ပှၤ Asia ဖိသ့ၣ်တဖၣ်န့ၣ် လၢမ့ၢ်ပှၤမၤဂုၤထီၣ်ပသီထီၣ် corona အ virus အတၢ်ဆါသ့ၣ်တဖၣ်ဆူထံဂၤကီၢ်ဂၤန့ၣ်လီၤ. အဝဲအံၤန့ၣ်မ့ၢ်တၢ်လၢ ပကတဲတ့ၢ်မး တၢ်လၢပှၤဟီၣ်ခိၣ်ဖိအတၢ်ပျံၤဒ်ပနၢ်ပၢၢ်မ့ၢ်နီၤ, ဘၣ်ဆၣ်နာ်က့ဒီး မ့ၢ်အပတီၢ်တုၤလၢနမ့ၢ် နီၢ်စံၣ်နီၢ်လဲၤလိာ်သးကအံၤဘျီဒီး မၤသးဖျါဒုးဖျါကဆူၣ်တစဲးဖိနီၤ. ဝံၤဘျီန့ၣ် လၢ Australia တကပၤဒီး အဝဲဒၣ် Duncan Page အဝဲကဲဝဲဒၣ်ပှၤမၤထံ ပှၤ Australia အမၤထံဂ့ၢ်ကီၢ်ဂ့ၢ်တဂၤ, အဝဲဒၣ်ကတိၤဟ့ၣ်ပလီၢ်ဝဲဒၣ် ပှၤလၢအအိၣ်လၢ state လၢ Queensland သ့ၣ်တဖၣ်န့ၣ် တဲဝဲဒၣ်မ်သုကပလီၢ်သူၣ်ပလီၢ်သး ဘၣ်ဃးဒီးတၢ်ကစီၣ် media လၢ online သ့ၣ်တဖၣ်အံၤန့ၣ် လၢတဲဝဲဒၣ်လၢ မ်ပကဟးဆှဲးပှၤ Asia လၢအအိၣ်အဆိးအလီၢ်သ့ၣ်တဖၣ် မ့တမ့ၢ်ဘၣ်ဃီန့ၣ် တၢ်လီၢ်လၢပှၤ Asia အိၣ်အါသ့ၣ်တဖၣ်န့ၣ် မ်ပကဟးဆှဲးအီၤတက့ၢ်. အဝဲန့ၣ် Duncan Page တဲဝဲဒၣ်နီၤ အဲၣ်ဒိးတဲဝဲဒၣ်ကလဲၣ်ဃီလဲၣ် လၢပကဘၣ်ပလီၢ်သးနီၤ လၢတၢ်ကစီၣ်အတူးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အါမးန့ၣ်လီၤ. ဆၢကတီၢ်ခါခါအံၤ လၢတၢ်လဲၤလၢပှၤ လၢသုတဒုးလဲၤလၢပှၤ Asia ဖိအကျါဘၣ်သ့ၣ်တဖၣ်န့ၣ် အဝဲ Duncan အဲၣ်ဒိးတဲဝဲဒၣ်လၢ ကဲဝဲဒၣ် fake news တမ့ၢ်တၢ်ကစီၣ်လၢအမ့ၢ်အတီဘၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤလၢ Malaysia လၢအကတၢၢ်တခါနီၤ အဝဲဒၣ် Malaysia အ Prime Minister ပကိးလၢ Mohamad Mahathir Mohamad အဝဲဒၣ်တဲဝဲဒၣ်ဒ်အံၤ လၢသးကဂုာ်ကျဲးစၢးလၢကျဲကိးဘိဒဲး ဘၣ်ဃးဒီးတၢ်ကစီၣ်အလံၣ်အလီတၢ်ကစီၣ်အတူးသ့ၣ်တဖၣ်လၢ post လီၤဝဲဒၣ်လၢမၤပျံၤမၤဖုးတၢ်သ့ၣ်တဖၣ်န့ၣ် တဲဝဲဒၣ်ပှၤသံလၢန့ၣ် ပှၤသံလၢအံၤ လၢတၢ်ဆါဟံၣ်အဝဲန့ၣ် တၢ်ဆါဟံၣ်အဝဲအံၤ လၢတၢ်နီၢ်ကီၢ်န့ၣ် ပှၤတထံၣ်တၢ်မ့ၢ်တၢ်တီတၢ်တအိၣ်နီတမံၤဘၣ်. တဲဝဲဒၣ်ပှၤသ့ၣ်တဖၣ်အံၤန့ၣ် Mahathir Mohamad တဲဝဲဒၣ်လၢသးကကျဲၤကွံာ်အီၤ ဘၣ်မတၤဒ်လဲၣ် တဲဝဲဒၣ်ခီဖျိလၢတၢ်ကစီၣ်ဒ်အဃိသတးဒီးန့ၣ် ဒုးကဲထီၣ်ဝဲဒၣ်တၢ်သူၣ်ဘၣ်အၢတၢ်သးဘၣ်အၢတၢ်သးတလီၤ တၢ်ကွၢ်တလီၤတၢ်ပျံၤတၢ်ဖုး လၢပှၤ Asia ဖိကဒဲကဒဲအကျါသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဖဲအပူၤကွံာ် တဲဝဲဒၣ် Malaysia ဖီၣ်ဝဲဒၣ် ယဲၢ်ဂၤလံ လၢပှၤ Malaysia ဖိသ့ၣ်တဖၣ် post လီၤဝဲဒၣ် fake news သ့ၣ်တဖၣ်န့ၣ် fake news တၢ်ကစီၣ်လၢအတူး လၢအတမ့ၢ်တတီဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ် တၢ်ကစီၣ်တခါအံၤန့ၣ် အဝဲ Sanook.com ဟံးန့ၢ်ကဒီးဝဲဒၣ်လၢ South China Morning Post တဘျီကဒီး အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်လၢအဲၣ်ဒိး ဒုးသ့ၣ်ညါတမူတကိးသ့ၣ်တဖၣ်လၢဘၣ်ဃးဒီး coronavirus အတၢ်ဆါ မ့မ့ၢ်လၢ Asia ကီၢ် ဒ်သိးဒီးယိၤကီၢ်မ့ၢ်ဂ့ၤ ဒ်သိးဒီးကီၢ်လၢအဘူးဘူးန့ၣ် ပကနၢ်ပၢၢ်လိာ်သးဒိၣ်တစဲးဖိယဆိကမိၣ် ဘၣ်ဆၣ်နာ်က့ဒီး မ့မ့ၢ်လၢပှၤဝါဖံးဖိအထံအကီၢ်ဒီးအသုဝဲ ကပျံၤတၢ်ဒိၣ်တစဲး ဒ်သိးဒီးတၢ်ကစီၣ်လၢယတဲဖျါထီၣ်မုၢ်ကၢၢ် လၢကီၢ်တဘျုးဘ့ၣ်ညါ နီၢ်စံၣ်နီၢ်လဲၤကွံာ်ပှၤလၢ ပှၤဝါဖံးဖိ ဝံသးစူၤပှၤလၢအဖံးအညၣ်ဟဲလၢ Asia သ့ၣ်တဖၣ်န့ၣ် အသုဝဲခွဲးဆါဝဲဒၣ်တဘၣ်ဘၣ် မ့ၢ်ဟဲလၢတရူး မ့ၢ်ဟဲလၢ Korea လၢ Japan လၢယိၤ လၢ Cambodia လၢ Vietnam တဲတဘၣ်ဘၣ် အသုဝဲန့ၣ် ဆိကမိၣ်ဝဲဒၣ်လၢ ပှၤသ့ၣ်တဖၣ်ကဟဲကၠီၤဝဲဒၣ် corona အ virus တၢ်ဆါန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တဂီၤညါအံၤလၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.